ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ မိၢ်ပၢ်သရၣ်သမါ အိၣ်လၢလီၢ်ကံလီၢ်ဘိ အိၣ်လၢပကတဲဒ်လဲၣ် ထံဂုၤကီၢ်ဂၤ အိၣ်လၢထံလီၢ်ကီၢ်ပူၤ အိၣ်လၢထံဆၢကီၢ်ဆၢ ကညီဖိကညီစှီၤ ကညီဖိခဲလၢာ် မ်သုအိၣ်ဆူၣ်အိၣ်ချ့ ကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ် ယတၢ်ဆၢဂ့ၤဆၢဝါလၢယတၢ်မုၢ်လၢ်န့ၣ်လီၤ. အဝဲတနံၤညါအံၤ ယအဲၣ်ဒိးတဲဝဲဒၣ် သုတၢ်ဂ့ၢ်တၢ်ကျိၤတစဲးဖိ အဲၣ်ဒိးဒုးနၢ်ဟူလိာ်က့ၤသး အဲၣ်ဒိး update က့ၤဝဲဒၣ်တၢ်ဂ့ၢ်တၢတခါန့ၣ် ယအဲၣ်ဒိး update က့ၤဝဲဒၣ်ဘလူ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. အဝဲန့ၣ်တၢတခါ ဒီးခံခါတခါန့ၣ် အဝဲ ဘၣ်ဃး ကဲခၢၣ်ကဲဘါလၢသုးက့ခံအတၢ်ဂ့ၢ်န့ၣ် အဝဲလ့သိၣ်မ့ၢ်နီၤ တၢ်ဂ့ၢ်န့ၣ် အဝဲ သုးက့ခံအတၢ်ပာ်သး ဝဲဒၣ်ရှဲရှဲပျီပျီလၢ ပှၤလၢအတီခိၣ်ရိၣ်မဲတၢ်န့ၣ် တၢ်ကဟံးအဂ့ၢ်အဝီန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်ခံခါ ဒီးတၢ်ကစီၣ်အဂုၤအဂၤစ့ၢ်ကီး ကပိာ်ထွဲထီၣ်အခံ ဒီးကပာ်ဃုာ်ဝဲဒၣ်န့ၣ်လီၤ. အဝဲန့ၣ်တၢ်လၢယအဲၣ်ဒိးတဲအီၤ တခါတနံၤညါမ့ၢ်နီၤ အဝဲတၢ်တၢတၢတခါန့ၣ် အဝဲ ဒ်သိးပတဲမဟါန့ၣ် အဝဲဘလူန့ၣ် မ့ၢ်တၢ်လီၢ်လၢအရ့ဒိၣ်လၢတဘျီခါလၢကီၢ်သူလ့ၤအဂီၢ်လီၤ. မ့ၢ်တၢ်လီၢ်အရ့ဒိၣ်ဒ်လဲၣ်ဒ်လဲၣ်န့ၣ် တၢ်ပကဲသးပှၤလၢခံတစိၤ ပှၤဖိသၣ်ဒီးပတအိၣ်ဘူးအိၣ်တံၢ်ဘၣ်, ဒီးပကယါတဘၣ်စ့ၢ်ကီးဘၣ်. ဘၣ်ဆၣ်သနာ်က့န့ၣ် ယလဲၤဖးက့ၤလံာ်တဟါညါအံၤ အဝဲ တဂီၤညါအံၤ ယထံၣ်က့ၤလၢအဝဲန့ၣ်န့ၣ် ကယဲၢ်အမျိုးသား media ကွဲးလီၤဝဲဒၣ် အဝဲဟီဒုးမ့ၢ်ပှၤလၢဝၤယံး လၢ တၢ်ပၢၢ်ဆၢအပူၤအဃိသတးန့ၣ်ဒီး အဝဲသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤဝဲန့ၣ်လီၤတံၢ်လီၤဆဲး ဒီးအဝဲကွဲးဖျါထီၣ်က့ၤဝဲဒၣ်န့ၣ်လီၤ. အဝဲန့ၣ်န့ၣ် တၢ်လၢဘလူန့ၣ် တဘျီအခါန့ၣ် မ့ၢ်ဝဲဒၣ် ပကတဲလဲၣ်န့ၣ် အဝဲ ဖြးစ့းမ့ၢ်နီၤ ဖြးစ့းလၢညါပှၤဖီၣ်န့ၢ်အီၤတခါန့ၣ် ဟဲမၤစၢၤဝဲဒၣ်ကညီဖိဒီးအထူးကမၣ်ဒိၣ် ပကတဲလၢ special force ဟဲသူၣ်ထီၣ်ဝဲဒၣ်အသးဒီးဟဲဆီလီၤဝဲဒၣ်အသးဖဲန့ၣ်ဒီး အဝဲန့ၣ် ဆီလီၤဝဲဒၣ်ဒီး အမါခးစခါ အမါခးဖိစ့ၢ်ကီးဖဲန့ၣ်န့ၣ်လီၤ. အဝဲန့ၣ်မ့ၢ်တၢ်လီၢ်အရ့ဒိၣ်ဒီးမ့ၢ်စ့ၢ်ကီးဝဲဒၣ် ကျိၣ်စ့အတၢ်ဟဲနုာ်လၢသုးက့ဃုအဂီၢ်အတၢ်ဟဲနုာ်န့ၣ်လီၤ. အဝဲန့ၣ်ဒ်န့ၣ်တခါ အဝံၤဒီး ပကွၢ်က့ၤလၢအဝဲန့ၣ် ဘလူန့ၣ်လီၤဝဲဒၣ်လၢဒုၣ်ဒါစုပူၤန့ၣ် အိၣ်ဝဲဒၣ်နံၣ် 35 နံၣ်လၢန့ၣ် ဘလူန့ၣ်လီၤဝဲဒၣ်ဖဲ 1989 December 29 သီ အဝဲန့ၣ်တိၢ်န့ၢ်ဝဲလီၤတံၢ်လီၤဆဲး ကွဲးဖျါထီၣ်ဝဲဒၣ် ဒီးအဝဲန့ၣ်ပယီၤ ပကတဲဝဲပယီၤဟဲထီၣ်ဝဲဒၣ် လၢအဂံၢ်အဘါ အဃိသတးန့ၣ်ဒီး ထီၣ်ဝဲဒၣ် ဒီးအဝဲန့ၣ်န့ၣ် သုးက့ဃုဘၣ်ပျဲကွံာ်ဝဲဒၣ်တၢ်လီၢ်တၢ်ကျဲ အသ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢယအဲၣ်ဒိးတဲက့ၤ နာ်က့ပယီၤကျိာ်ဒုးအိၣ်လံမ့ၢ်နီၤ နလဲၤကွၢ်ဖဲအဝဲန့ၣ် ပကတဲလဲၣ် နလဲၤကွၢ်ဖဲအဝဲ ကယဲၢ်အမျိုးသား media ပူၤန့ၣ် အိၣ်လီၤဖဲန့ၣ်န့ၣ် ကွဲးဝဲဒၣ်ဒီး detail မတၤဒုမတၤကၠီမတၤဒု ကကနနလီၤန့ၣ် အဝဲ တၢ်လၢယအဲၣ်ဒိးတဲအီၤ တၢတခါ ဒီးခံခါတခါန့ၣ် တၢ်ဂ့ၢ်တခါန့ၣ် အလီၤစ့ဝံၤစါယံၤဒီး အလီၤလၢအဝဲန့ၣ် ခိၣ်နၢ်သ့ၣ်တဖၣ်ကဘၣ်ပာ်သူၣ်ပာ်သး ဒီးထံဖိကီၢ်ဖိသ့ၣ်တဖၣ်နာ်က့န့ၣ် အဝဲ ကဘၣ်ပာ်သူၣ်ပာ်သးလၢတၢ်ဂ့ၢ်ဝဲန့ၣ် ပှၤလၢအအိၣ်ဘၣ်လၢအတဝၢပူၤ အိၣ်ဘၣ်လၢအကျါ တၢ်ဂ့ၢ်ဝဲန့ၣ်မ့ၢ်တၢ်လၢအတၤတၢ်ဒီးမ့ၢ်တၢ်လီၤပျံၤဖးဒိၣ်ညါန့ၣ်လီၤ. အဝဲဖဲမဟါကိၣ်န့ၣ် ယတဲတဘျီလံ အဝဲကဲခၢၣ်ကဲဘါန့ၣ် အဝဲန့ၢ်ဘၣ်ဝဲဒၣ်တၢ်စိတၢ်ကမီၤ ခီပညီန့ၣ် ပယီၤကဟ့ၣ်အီၤလၢအထူဒ့ၣ်သးလီၤဆီဒၣ်တၢ်ဖဲလ့သိၣ်အဟီၣ်ကဝီၤန့ၣ် အဝဲ အဲၣ်ဒိးဟံးန့ၢ်ဝဲဒၣ် တၢ်ခွဲးတၢ်ယာ်ဒီးပယီၤဟီန့ၣ် တၢ်ဟ့ၣ်အီၤလၢ ခီပညီန့ၣ် ပကဒုးအိၣ်ထီၣ်နၤကဲဘါတၢ်မဒီ ဒီးပကဟ့ၣ်နၤအထူဒ့ၣ်သးဘၣ်ညၣ်အဒ်န့ၣ်သးမံၤ ဘၣ်ဆၣ်ဒီး လၢလီၢ်ခံန့ၣ် အဝဲကစၢ်တဲဖျါ KIC ကွဲးလီၤက့ၤဝဲဒၣ်ဒီး တဲဖျါထီၣ်က့ၤဝဲဒၣ်လၢ တမ့ၢ်ခဲလၢာ်ဘၣ် မ့ၢ်ဒၣ်ပှၤစှၤဒံစှၤဂၤလီၤ အတၢ်ရဲၣ်တၢ်ကျဲၤလီၤန့ၣ် အဝဲ KIC ခီပညီပှၤ interview အီၤဒီး အဝဲတဲဖျါထီၣ်က့ၤဝဲဒၣ် ဒ်န့ၣ်အသိးန့ၣ် အဝဲဖဲလါမၢ်ၡး 7 သီန့ၣ် အဝဲ KNU တၢ်ပၢကီၢ်သူလ့ၤဟီၣ်ကဝီၤနီၣ်ဂံၢ်သုးက့ခံ တဲရှဲလဲတဲဖျါထီၣ်စ့ၢ်ကီးဝဲဒၣ်လၢတၢ်ဂ့ၢ်ဝဲန့ၣ် လၢ KIC အပူၤ တဲဖျါထီၣ်ဝဲဒၣ်ဒ်လဲၣ်န့ၣ် ခီဖျိလၢပှၤလၢအဃုဝဲဒၣ်အဘျုး ခီပညီန့ၣ် ပှၤလၢအဃုအဘျုးပကတဲလၢ ခီပညီပှၤလၢအအိၣ်စံအိၣ်ဆီၣ်တၢ်ဒီးပယီၤဟ့ၣ်အီၤ တၢ်ခွဲးတၢ်ယာ် တၢ်ဟ့ၣ်အီၤတၢ်စိတၢ်ကမီၤ ဒီးတၢ်ဟ့ၣ်အကျိၣ်အစ့ လၢကဘၣ်ဖီထီၣ်ဝဲဒၣ် တၢ်ဂ့ၢ်ဝဲအံၤ သ့ၣ်တဖၣ်န့ၣ် အဝဲသုးက့ခံဟ့ၣ်ပလီၢ်အီၤ ခီပညီန့ၣ် ထုးထီၣ်လံာ်ထုးထီၣ်လဲၢ်လၢ အဝဲ ခီပညီန့ၣ် ပှၤလၢအတီခိၣ်ရိၣ်မဲ ကၠီသူ ကၠီမတၤ ကၠီဝါ ကၠီဘီဒ်ပတသ့ၣ်ညါဘၣ်. နာ်က့န့ၣ် ပှၤလၢအတီခိၣ်ရိၣ်မဲ တၢ်ရဲၣ်တၢ်ကျဲၤဝဲအံၤန့ၣ်န့ၣ် တၢ်ကဟ့ၣ်အီၤဂ့ၢ်ဝီ လီၤတံၢ်လီၤဆဲး ဒီးတၢ်ကဟ့ၣ်အီၤ တၢ်စံၣ်ညီၣ် ဒ်အကၢကီၢ်ဘၣ်ဒါဒီးတၢ်သိၣ်တၢ်သီအသိးန့ၣ်လီၤ. လၢတၢ်ဂ့ၢ်တၢ်ပိာ်ထွဲအခံတခီန့ၣ် ဘၣ်မနုၤလဲၣ်န့ၣ် ပယီၤန့ၣ် အဲၣ်ဒိးမၤလီၤဖး မီၤစိရိၤန့ၣ် အဲၣ်ဒိးမၤလီၤဖးတၢ် ဒီးအဲၣ်ဒိးမၤဘံဘူတၢ် အဲၣ်ဒိးမၤ ဟးဂီၤသဘံၣ်သဘုၣ်တၢ်န့ၣ်လီၤ. လၢတၢ်ဂ့ၢ်အဃိသတးန့ၣ်န့ၣ် အဝဲ ပှၤလၢအဒိးလဲ ပကကိးလၢပှၤဒိးလဲအသးလၢတၢ်ဘၢၣ်စၢၤ ထံရူၢ်ကီၢ်သဲးအပှၤဒိးလဲဆၢန့ၣ်မ့ၢ်နီၤ. အဃိသတးန့ၣ် အဝဲ ပယီၤသူအီၤဒ်န့ၣ်အဃိသတးန့ၣ် အဝဲသုးက့ခံဟ့ၣ်ပလီၢ်က့ၤအီၤလၢ တၢ်ဝဲန့ၣ်န့ၣ် တကြၢးတၢ်မၤဘၣ်, ဒီးတမ့ၢ်တၢ်မၤကျဲဘၣ်, ဒီးမ့ၢ်တၢ်ထီဒါဒီးတၢ်ပၢၢ်ဆၢကျဲ, မ့ၢ်တၢ်ဆီၣ်ထွဲဝဲဒၣ်သုးမီၤစိရိၤအဃိသတးန့ၣ်န့ၣ် အဝဲန့ၣ်ပှၤလၢတီခိၣ်ရိၣ်မဲတၢ်တဂၤဒုး အဝဲသုးက့ခံဟ့ၣ်ပလီၢ်လၢ တၢ်ကဟံးန့ၢ်ဂ့ၢ်ဝီလီၤတံၢ်လီၤဆဲး ဒီးတၢ်ကမၤအီၤန့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်စ့ၢ်ကီးဝဲဒၣ် လၢ KIC အပူၤနီၤ. တၢ်ဂ့ၢ်တၢ်ကျိၤတခါန့ၣ် အဝဲယဟံးန့ၢ်အ credit လၢ KIC အပူၤ နကွဲးလၢပယီၤကျိာ်ဒုးအိၣ် နကညီကျိာ်ဒုးယတထံၣ်ဒံးဘၣ်. အဃိသတးဒီး ယက့ၤတဲက့ၤအီၤလၢကညီစှီၤကျိာ်န့ၣ်လီၤ. မ်သုက ပဲာ်ထံနီၤဖး ဒီးကနၣ်သကိးတၢ်ဂ့ၢ်ဝဲအံၤ တုၤလီၤတီၤလီၤ ဒီးပှၤလၢအအိၣ်ဘၣ်ထွဲဘၣ်ဃးဖဲန့ၣ်သ့ၣ်တဖၣ်ဒီး ကြၢးဆိကမိၣ်တၢ်ဂ့ၢ်ဝဲအံၤ လၢတၢ်ဂ့ၢ်ကဲထီၣ်အသးဒ်အဃိသတးန့ၣ် ပှၤတနီၤနီၤကွၢ်လိာ်အသးတမုာ် ဒီး ပကတဲလဲၣ် တသးမံလိာ်အသး ဒီးကွၢ်လိာ်အသးတမုာ်န့ၣ် လဲၤတၢးလိာ်အသး ဟ့ တၢ်တဂၤအံၤမၤသကိးဒီး KNU ဟ့ တၢ်တဂၤအံၤမၤသကိးဒီး ကဲဘါတၢ်မတီၢ် ဟ့ တၢ်တဂၤအံၤ ခီပညီဟ့ၣ်ဂံၢ်ဘါဝဲဒၣ်ကဲဘါတၢ်မတီၢ် လၢတၢ်ဂ့ၢ်အဃိသတးန့ၣ် ပှၤကညီသံခီလီလၢတၢ်ဂ့ၢ်ဝဲန့ၣ်အိၣ် အဃိသတးန့ၣ် သုမ့ၢ်အိၣ်ဘၣ်လၢတၢ်လီၢ်ဖဲန့ၣ်န့ၣ် အဝဲမ့ၢ်တၢ်တခါလၢအလီၤဘၣ်ယိၣ် ဒီးသုကဘၣ်ပလီၢ်ပသးလၢ သုသးလၢတၢ်ဒ့ၣ်စၢၤဝဲအံၤ ဒီးကညီဖိကိးဂၤဒဲးကြၢးပလီၢ်အသးန့ၣ်မ့ၢ်ဝဲဒၣ်တၢ်လၢ အရ့ဒိၣ်ကတၢၢ်န့ၣ်လီၤ. ဒီးဆူညါတခါ ဆူညါတခါန့ၣ် ယအဲၣ်ဒိးတဲန့ၣ် အဝဲ ရၢၢ်ခၢၣ်အတၢ်ဂ့ၢ် ဒီးအဝဲန့ၣ်တၢ်ကွဲးလီၤဟီန့ၣ် ယဟံးန့ၢ်လၢ ခေတ်သစ် Media ပူၤ ကွဲးဝဲဒၣ် အဝဲ ပယီၤန့ၣ်ဟ့ၣ်ဝဲဒၣ် မူးစလ့ၣ်အတၢ် ခီပညီ ရိဟ့ၣ်ကၠဲမ့ၢ်နီၤ ဟ့ၣ်ဝဲဒၣ်မူးစလ့ၣ်အတၢ် သုးအတၢ်သိၣ်လိဒီဒူၣ်ဒီထၢ လၢတၢ်ကထီဒါက့ၤဝဲဒၣ် ရၢၢ်ခၢၣ်အဂီၢ်န့ၣ်လီၤ. ကွဲးလီၤဝဲဒ်န့ၣ် အဝဲဒ်သိး အမ့ၢ်ပျါဒုးတအိၣ်လၢၤဘၣ် ဒ်သိး ဝ့ၢ်လၢအတလီၤဒ်ဆူ အဝဲန့ၣ် အံၤအစုပူၤသ့ၣ်တဖၣ် ဒ်သိးကၠီဖၠူၣ်မ့ၢ်ဂ့ၤ ဒီးစံတွ့ၣ်မ့ၢ်ဂ့ၤ မူးစလ့ၣ်န့ၣ်အိၣ်ဒီဒူၣ်ဒီထၢမ့ၢ်နီၤ အဝဲန့ၣ်ပယီၤ recruit အီၤ ဒီးတၢ်ဟ့ၣ်အသုးတၢ်သိၣ်လိန့ၣ် ယထံၣ်ပာ်လီၤဝဲအိၣ်ဒီဒူၣ်ဒီထၢ ဒီးလၢကဒီသဒၢဝဲဒၣ် မ့ၢ်အီၤလဲၣ်အဂီၢ်လီၤမး မ့ၢ်တဲတၢ်ကတိၤလၢ နာ်က့န့ၣ် တၢ်လၢယအဲၣ်ဒိးတဲန့ၣ် အလီၤဆိကမိၣ်ဒၣ်လီၤကမၢကမၣ်တခါ အဝဲန့ၣ် တၢ်မၤသးဒီးပှၤကညီဖိဒီးတၢ်မၤသးဒီးကလုာ်ဒူၣ်ကိးဖုဒဲးလီၤ. ဒီးခဲအံၤတၢ်က့ၤမၤသးဒီး အဝဲန့ၣ် ရိဟ့ၣ်ကၠဲ တဘျီခါန့ၣ် ဖဲ 2016, 17, 18, 19 ဖဲန့ၣ်ခါန့ၣ်န့ၣ် ရိဟ့ၣ်ကၠဲတၢ်ဂ့ၢ်ပှၤကိးကထီကထူၣ်ကထီလၢ အဝဲန့ၣ်ပယီၤမၤသံအီၤတဲဝဲအိၣ်ဝဲဒၣ်ခံကလီၢ် ခဲလၢာ်ခဲဆ့န့ၣ် အဃိသတးန့ၣ်န့ၣ် ပှၤသူဝဲဒၣ်လၢ genocide, genocide ဒီးအဝဲန့ၣ် ethnic cleansing အဃိသတးန့ၣ် အခီၣ်ထီၣ်ဝဲဒၣ်ဒီး ရိဟ့ၣ်ကၠဲတနီၤ ပကတဲမူးစလ့ၣ်န့ၣ် ဘၣ်ကးအံၤဆူ အဝဲန့ၣ် ဘင်္ဂလားဒေ့ရှ် ဘၣ်ကးအံၤဆူ India နဆၢကတီၢ်ခဲအံၤန့ၣ် ပယီၤသ့ၣ်ညါဝဲဒၣ်လၢ ပယီၤန့ၣ် မ့ၢ်အီၤလဲၣ်န့ၣ် အဂံၢ်ဘါတအိၣ်လၢၤဘၣ်ဒီး အဝဲက့ၤ recruit ပှၤတဒူၣ်န့ၣ် လၢအအိၣ်တ့ၢ်လၢထံလီၢ်ကီၢ်ပူၤ ခီပညီန့ၣ် အိၣ်တ့ၢ်လၢရၢၢ်ခၢၣ်ကီၢ်သ့ၣ်တဖၣ် recruit ဝဲလၢ ကဒီသဒၢဝဲဒၣ် မ့ၢ်အီၤလဲၣ်အဂီၢ်လီၤ. ဘၣ်ဆၣ်ဒီးဒ်လဲၣ်ဂ့ၤလီၤဂ့ၤန့ၣ် မ့ၢ် recruit ဧါဒီး အဝဲတိထီၣ်ဒီး အဝဲအ့ၣ်အ့ၣ်ဟီ ယဆိကမိၣ်သးဒီး တၢ်ခံဖုန့ၣ် လၢညါလံၤလံၤကွၢ်လိာ်အသးတမုာ်ဒိၣ်ဘၣ်. ဒီး တကးဒံးဘၣ်န့ၣ် အဝဲမူးစလ့ၣ်န့ၣ် ကဘၣ်ဆိကမိၣ်တၢ်ဒီးကဘၣ် ပဲာ်ထံနီၤဖးဝဲဒၣ်လီၤတံၢ်လီၤဆဲး. တဘျီအခါ ပှၤမၤပသဲအပှၤကလုာ် ပှၤဘၣ်သံဘၣ်ပှၢ် ပှၤလၢကထိကလးကလီၢ် နာ်က့န့ၣ် မ့ၢ်တဆိကမိၣ်ဝဲဒီး မ့ၢ်မၤသကိးဒီး ပယီၤဒုး အဝဲန့ၣ်ဟီ မ့ၢ်မၤသကိးဒီး မ့ၢ်အလဲၣ်ဒုးအိၣ်ဒၣ်လၢကစၢ်တၢ်ဆၢတဲာ်ဒီး ကြၢးဆိကမိၣ်ဝဲလီၤတံၢ်လီၤဆဲး. နာ်က့န့ၣ် ကျဲအိၣ်ခံဘိ ပှၤဒိးန့ၣ်အဲၣ်အပှၤကလုာ်လီၤ နတဲတသ့ဘၣ်. ပှၤဒုးထီၣ်တၢ်မၤလိဝံၤထီၣ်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  ပှၤဟ့ၣ်လီၤဒီးကျိဒီးဝၣ်ဂဲၤဂဲၤခးက့ၤပယီၤသ့ၣ်ဝံၤလီၤ. အဝဲန့ၣ်ဟီန့ၣ် မ့ၢ်တၢ်တခါလၢဘၣ်ဆိကမိၣ်ဒီး ဘၣ်ပဲာ်ထံနီၤဖး ဒ်န့ၣ်အသိးလီၤ ပှၤကညီနာ်က့န့ၣ် လီၤကမၢကမၣ် လၢအပူၤကွံာ်ဒီးတုၤလၢခဲအံၤဒၣ်လဲာ်န့ၣ် ခဲအံၤန့ၣ် လီၤစှၤဖးဒိၣ်ညါ ပမ့ၢ်တဲတၢ်ကတိၤလဲၣ်, ကညီဖိကမၤသံလိာ်အသး, ပယီၤဟ့ၣ်လီၤကျိ, တနီၤနီၤကစၢ်ပှ့ၤကျိ, ဒီးခးသံက့ၤပှၤကလုာ် ခးသံက့ၤကစၢ်ထံဖိကီၢ်ဖိ, တၢ်ဂ့ၢ်ဝဲန့ၣ်ဒီးမ့ၢ်တၢ်လၢ အလီၤဆိကမိၣ်ဒီးမ့ၢ်တၢ်လၢ ပကဘၣ်ပတုာ်ကွံာ်လံအီၤမး, ဆၢကတီၢ်ဘၣ်လံလၢပဘၣ်ပတုာ်အီၤ ပဘၣ်အဲၣ်လိာ်ကွံလိာ်ပသး, ဆၢကတီၢ်ခဲအံၤန့ၣ် AA ဒီး ALP န့ၣ် AA န့ၣ်အိၣ်ထီၣ်ဒၣ်မဟါလီၤ, နာ်က့ တၢၢ်သးတထံၣ်လွဲၢ်ဖျိဖးယံၤ, အဃိသတးန့ၣ် ALP ဟီဒုးခဲအံၤဒုးဘှံးပြံ, မ့ၢ်မၤသကိးဒီးပယီၤ တမၤသကိး မ့ၢ်က့ၤပီဒီး AA ဒုး တယါတဘၣ်ဘၣ်, အဃိသတးန့ၣ်ဒီး အဝဲမ့ၢ်တၢ်လၢ အလဲၤကနၣ်လၢအဂ့ၤလီၤ. နဒ်န့ၣ်အသိးဒီး ပှၤကညီနာ်က့ဒီး အိၣ်လၢကစၢ်ဟီၣ်ခိၣ်, ပှ့ၤကျိလၢကစၢ်စ့, ပှ့ၤကျိချံလၢကစၢ်ဂီၢ်, နာ်က့ဒီးမုၢ်တနံၤဒီး ခးသံခးဝီလိာ်အသးဖးယံာ်လံ, အဃိသတးန့ၣ်ဒီးမ့ၢ်ဝဲဒၣ်တၢ်တခါလၢအလီၤဆိကမိၣ်, ဒီးခါဆူမဲာ်ညါဒုးသုတအိၣ်လၢတဂ့ၤအဂီၢ်န့ၣ် ယနာ်ဒ်န့ၣ်လီၤ. တဂီၤညါဒုးတဲတၢ်ဂ့ၢ်တၢ်ကျိၤဒုးကအိၣ်ဒၣ် သၢခါလီၤ. တၢတခါဒီး update ထီၣ်က့ၤဝဲဒၣ် ဘျီတၢ်ဂ့ၢ်တၢ်ကျိၤ, ခံခါတခါဒီးဘၣ်ဃးဒီး သုးက့ခံ ကဲခုးကဲဘါတၢ်ဂ့ၢ်တၢ်ကျိၤ, သၢခါတခါဒီး မိၢ်စလံးဒီး ဝါဃံပယီၤအတၢ်ဂ့ၢ်တၢ်ကျိၤန့ၣ်လီၤ. အဃိသတးဒီးကနၣ်ဒီးပဲာ်ထံနီၤဖးသကိး, မ်ပကပာ်ဂံၢ်ပာ်ဘါလိာ်ပသး အိၣ်ဃူအိၣ်ဖိး လၢ တဂၤလၢပလီၢ်ပကျဲပသနၢၣ်ဒၣ်ဝဲ ဆၢကတီၢ်ခဲအံၤန့ၣ် ပအိၣ်ပြံကနံပြါကနါ KNA ဂ့ၤဖဲန့ၣ်, PC ဂ့ၤဖဲန့ၣ်, DKBA ဂ့ၤဖဲန့ၣ်, KTLA ဂ့ၤဖဲန့ၣ်, ဒီဒူၣ်ဒီထၢလီၤ. နာ်က့ဒီးထဲတမံၤ အဝဲန့ၣ် ဖီတၢၣ်ကမ့ၢ်တၢ်တမံၤဃီဒီး လၢပပှၤကလုာ်အဂီၢ်န့ၣ် ဝံၤလီၤ. အဝဲန့ၣ်ဒီး ဘၣ်ပာ်သူၣ်ပာ်သး, ဒီးပဘၣ် ဒိသူၣ်ဒိသး, ဒီးပဘၣ် ပဲာ်ထံနီၤဖးသကိးလၢအဂ့ၤကတၢၢ်, မ်ပကအိၣ်ဃူအိၣ်ဖိးက့ၤလၢ ဆူချ့န့ၣ် မ့ၢ်ဝဲဒၣ်တၢ်လၢယအဲၣ်ဒိးတဲ လီၤတၢ်လၢယအဲၣ်ဒိးမုၢ်လၢ်န့ၣ်လီၤ. တၢ်ဘျုး.